တနၤညါအံၤ ဟဲတၢ်ခံလီၤညီနီၤ, ဟဲပှ့ၤန့ၢ်ဝဲဒၣ်တံတၢ်တိ အဒူၣ်ဖိထၢဖိအတၢ်မၤစၢၤ, ပာ်လီၤလၢတၢ်ကပၤနီၤ, အဝဲဒၣ်တၢ်ခါပကပာ်လီၤဘုသးမးနီၤ. ဟဲပှ့ၤဒီးထံ တၢ်ပှ့ၤတၢ်တစှၤဂၤဘၣ် တၢ်တနံၤညါအံၤ, ပှ့ၤတၢ်ဖးအါဃိညါ, ပှ့ၤဒီးပဲဘီ ပှ့ၤဒီးကသံၣ်, သ့ၣ်ဃၢၤလီခီ ကသံၣ်ပုၢ်ခိၣ်ဒီးသဒီၣ်အုၣ်, နီၤဒီးသိတဆါပျၢ် ဒီးကသံၣ်ခိၣ်မဲ, နီၤဒီးထံအီ, ပသၢဂီၤပသၢဝါညၣ်ဒီးမၤမၤ, ဘုဘုသးလၢတၢ်လီၢ်ခံန့ၣ်ဒံး, တၢ်ခံးန့ၢ်ပှၤလံနီၤ တၢ်ခံး ကၠီလီၤမ့ၢ်ဝံၤမးလီၤကဒိပၠးဂ့ၤတမူတကိးတပျၢ်ဒီး, နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်, အဝဲဒၣ်တနၤညါယဟဲတုၤလၢအံၤဒီး, အဝဲဒၣ်တၢ်ခံးလိာ်ညီ, ဘၣ်ဆၣ်နာ်က့ဒီးန့ၣ်ဒီး တမ့ၢ်တၢ်ကီတၢ်ခဲဘၣ်, တနံၤညါခီန့ၣ် ယဟဲအိၣ်သကိးတံ နတဲတမံၤလၢတၢ်တိ, တံတၢ်တိ ယဟဲမၤစၢၤလၢညါတဘျီလံ, ဟဲဟ့ၣ်လီၤဘုဘ့ၣ်ဘုယွၤတဆံးတက့ၢ်, ခီဖျိလၢပတၢ်အိၣ်ဖှိၣ်ပှၤဘၣ်မူဘၣ်ဒါဖဲဖဲအံၤ တဲပၠးယၤလၢဒၢးတဖျၢၣ်အံၤ, လိၣ်ဘၣ်ဝဲဒၣ်တၢ်မၤစၢၤ အဃိသတးဒီးန့ၣ်ဒီး တၢ်တနၤညါအံၤဒီး ယဟဲတုၤဒီးတဘျီ, ပှၤလၢအကူၣ်ဂ့ၤသးဝါလၢတၢ်တဝီညါအံၤနီၤ ယကတဲပၠးနၤမံၤတစဲးဖိ, ပကိးဝဲဒၣ်အမံၤလၢသယုၢ်ဖီမိၢ်, သယုၢ်ဖီမိၢ်န့ၣ် အဝဲဒၣ်အိၣ်ဝ့ၢ်န့ၣ် ပကိးဒၣ်လၢ Bendigo, လၢ Victoria လၢကီၢ် Australia, အဝဲဒၣ်ဆှၢဃီၤန့ၢ်ဝဲဒၣ်နၤတၢ်မၤစၢၤတဘျီညါအံၤန့ၣ် လၢတၢ်အီၣ်တၢ်အီပှ့ၤအဂီၢ်န့ၣ် တကလးတီတီ, အဃိသတးဒီးန့ၣ်ဒီး ယလဲၤပှ့ၤန့ၢ်ဝဲဒၣ်နၤ န့ၢ်ဘၣ်ဒီးလၢာ်လီၤညီလီၤ ယဆိကမိၣ်သး, ပၣ်ညီဒီးထံအီ, ပၣ်ဒီးသိ ပၣ်ဒီးဟုသး ပၣ်ဒီးသိ ပၣ်ဒီးမၤမၢ် ပၣ်ဒီး တၢ်လၢယကိးက့ၤတလၢာ်လၢၤဘၣ်, ဒီးနညၣ်ဃ့ဒီးကဆါပျၢ်ဆူၣ်တၢ်, ကသံၣ်ပုၢ်ခိၣ် ကသံၣ်ခိၣ်မဲ, ပသၢဂီၤပသၢဝါဆီဒံၣ်, ပၣ်ဒီးတတီၢ်အုၣ် ပၣ်ဒီးညၣ်ဃ့အံသၣ် ပၣ်လၢကၠီ အဃိသတးဒီးန့ၣ် အဝဲအံၤန့ၣ်မ့ၢ်ဝဲဒၣ်ပဒီပုၢ်ဝဲၢ်နီၤ သယုၢ်ဖီမိၢ် အိၣ်ဝဲဒၣ်လၢ Bendigo လၢ Australia လၢဝ့ၢ် Victoria, ပစံးဘျုးစံးဖှိၣ်ဘၣ်နၤဒိၣ်မး, လၢနတၢ်မၤစၢၤတဘျီညါအံၤနီၤ ကဲနထံၣ်ထီၣ်တၢ်အီၣ်တၢ်အီသ့ၣ်တဖၣ် နသးခုယၤစးဝဲနၤဒ်, သးခုလီၤနီၤ, ကဲလၢနဲဒၣ်ဃီမး ယနၢ်ဟူဘၣ်တဲနဘၣ်တူၢ်ညါမးမးလီၤ, လီၤဘှံးလီၤတီၤက့လီၤနီၤ, ဘၣ်လဲၣ်, လီၤဘှံးတပှၢ်လီၤနီၤ, သးခုလီၤမ့ၢ်ယၤတနံၤညါအံၤ, ဘုသးခဲလၢာ်န့ၣ် ဃုတဲ, ဘုသးန့ၣ်အိၣ်ဒၣ်ဒီး အပှ့ၤဒိၣ်န့ၣ်ခံတဲ, လၢထီၣ်ဟီမးလံမးနီၤ, မ့ၢ်လၢအဂၤဖၣ်ဒီးအပှ့ၤဆံးလီၤတက့ၢ်ဖိ ဘၣ်ဆၣ်နာ်က့ဒီးန့ၣ်ဒီး အဝဲဒၣ်ဟုသးအီၣ်သ့ခဲလၢာ်ခဲဆ့လီၤ, ဟဲကၠီၤန့ၢ်နၤတၢ်အီၣ်တၢ်အီတညါ မးမးန့ၣ် ဟဲကၠီၤန့ၢ် ဟဲဝံသးစူၤ, ညၣ်ဒၢန့ၣ် ဟဲကၠီၤန့ၢ်အဖျၢၣ်တကယၤညါ, ယဆိကမိၣ်သးလၢနအီၣ်ဒူၣ်ဖိထၢဖိ နအိၣ်သၢဂၤလီၤ မ့ၢ်ယၤဒၢးတဖျၢၣ်အံၤသၢဂၤလီၤ, သၢဂၤလီၤဒီး ယဆိကမိၣ်နအီၣ်ကတူာ်တလါခံလါနီၤ ယဆိကမိၣ်သး, မ့ၢ်တအီၣ်တဘှံးဘၣ်န့ၣ်အီၤ ဒီးအဝဲဒၣ်လၢညါတဘျီဒီး ယဟဲဒီး အဝဲဒၣ် ပှၤထံၣ်ဝဲဒၣ်နထံကမျၢၢ်ဖိတဖျၢၣ်န့ၣ် တအဲၣ်တဆှီဘၣ်, အဃိသတးဒီး ပှၤလၢအမၤစၢၤတၢ်တဘျီညါ မ့ၢ်ဟဲကၠီၤန့ၢ်နၤဒီးထံအီဒီး, အဃိသတးဒီး ယဟဲကၠီၤန့ၢ်နၤထံအီဖဲအံၤ တနီၤ, ဒီးမိၢ်ဂံၢ်သၣ်စ့ၢ်ကီး, အဝဲအံၤန့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်ပှၤသူၣ်အိၣ်သးအိၣ်တၢ်တဘျီညါအံၤ, ပသးခုဒီးပစံးဘျုးစံးဖှိၣ်ဘၣ်ဒိၣ်မးဒီးတၢ်ဟ့ၣ်န့ၣ် တလၢာ်ထဲအံၤဒံးဘၣ်, အဝဲဒၣ်မ့ၢ်ယဟ့ၣ်လီၤကးနၤဒီးစ့တခါကဒီးတဲဝဲဒၣ် လံာ်ဒၢဖျၢၣ်လဲၤကဖျဲၣ်နၤ, လံာ်ဒၢလီၤမၢ်ဒုးဆံၣ်သံဝဲအံၤခီနီၤ, သးခုကွၢ်ဒ်အိၣ်ဖဲအံၤလီၤ, လီၤမၢ်ဒုးတဘ့ၣ်ဘၣ်, ဟ့ၣ်ဒီးလံာ်ဒၢလၢမၤမ့ၢ်မူနီၤ, မ့ၢ်ကိးဒီးယဖီၣ်ထီၣ်ဒီး, အလဲၤအိၣ်ခိးသူၣ်ကယၤဖဲလဲၣ်, ကမၣ်လဲၤကၠီပှၤလံာ်ဒၢလီၤမၢ်ဒုး အလၢဟီ အိၣ်လၢတၢ်ကဆူးအမၤမ့ၢ်မူနီၤ, လၢဟီခိၣ်ထံလီၤခုၣ်လၢကၠီဒီး, အဝဲလံာ်ဒၢတဖျၢၣ်ပူၤအံၤန့ၣ်နီၤ ကအိၣ်ဝဲဒၣ် 70,000, နီၤ ခဲလၢာ်န့ၣ် အဝဲဒၣ်ဟ့ၣ်လီၤမၤစၢၤဝဲဒၣ်တၢ်အီၣ်ပှ့ၤန့ၣ် တကလး, ဝံၤဘျီန့ၣ်ဒီး က့န့ၣ် မ့ၢ်ဟ့ၣ်လီၤနၤလိၤလိၤန့ၣ် 70,000 တဲဝဲဒၣ်, အဃိသတးဒီးန့ၣ်နီၤ ယဆိကမိၣ်လၢ 70,000 ဒီး ကဘၣ်ဒွးလၢနမဲာ်ညါလီၤ, ဒ်သိးဒီးပှၤကထံၣ်ဘၣ်ဝဲဒၣ်ကိးဒံကိးဂၤနီၤ, ကဲဒွးပၠးသု, 10,000, 20,000, 30,000, 40,000, 50,000, 60,000, 70,000, 70,000, အဝဲအံၤန့ၣ်မ့ၢ်ဝဲဒၣ်ပှၤသူၣ်အိၣ်သးအိၣ်တၢ် လၢ အဝဲဒၣ်သယုၢ်ဖီမိၢ် အဝဲဒၣ်ထံၣ်ဘၣ်ဝဲဒၣ်တၢ်ဂီၤမူလၢယရၤလီၤန့ၢ်နၤသ့ၣ်တဖၣ် အဝဲဒၣ်သူၣ်ကညီၤသးကညီၤဝဲဒၣ် တဲဝဲဒၣ်အဲၣ်ဒိးမၤစၢၤတၢ်, အဃိသတးဒီး မံမီၢ်တၢ်မုာ်ယၤမနၤဃီ, မံမီၢ်တၢ်မုာ်ယၤ, မံမီၢ်မုာ်အါယံလီၤနီၤ, ကဘၣ်မံဝဲကန့ၣ်, ဘၣ်လဲၣ်, မံမီၢ်လၢနလံၤဘၣ်ဖဲထူတဘိ, လီၤစဲးတုၤလၢဟီၣ်ခိၣ်ဘျီခိၣ်ညါ, ဝၤတၢ်န့ၣ်ဖဲထူတဘိဘၣ်တချံ, ဘၣ်တပျၢ်မးတကးဘၣ် ဘၣ်တချံ, ကဲလၢနဲဒၣ်ဃီမး, မံမီၢ်တၢ်မုာ်မုာ်မံမံယၤ, မံမီၢ်မုာ်ကစီဒီနီၤ, အဝဲကစၢ်ယွၤအဘျုးအဖှိၣ်လီၤနီၤ, ပကတဲလၢပှၤခရံာ်ဖိတၢ်စံးတၢ်ကတိၤ, ပှၤကစၢ်ယွၤအတၢ်ဘျုးတၢ်ဖှိၣ်လီၤနီၤ, အဃိသတးဒီးတၢ် 70,000 အံၤန့ၣ် ယဆိကမိၣ်သးလၢ ကဘၣ်ဟ့ၣ်လီၤနၤလီၤ, ဘၣ်ဆၣ်နာ်က့ဒီးန့ၣ်ဒီး ယဆိကမိၣ်သးနမ့ၢ်သူအီၤလၢ နတၢ်ဘှီထီၣ်က့ၤနဟံၣ်နဃီဒီး ယဆိကမိၣ်သးမ့ၢ်တန့ၢ်ဘၣ်နာ်က့ မ့ၢ်ထးဝါခိၣ်ဒုးန့ၢ်လၢလၢပှဲၤပှဲၤလံ. အဃိသတးဒီးတၢ်တခါအံၤန့ၣ် အိၣ်က့ၤလၢ အဝဲဒၣ်နကစၢ်ဒူၣ်ဖိထၢဖိနတၢ်ဆၢတဲာ်လီၤ. ယဆိကမိၣ်သးကဲ ပကဟ့ၣ်လီၤကျဲနစုပူၤလီၤ 70000 နီၤ. ကဲ အဝဲအံၤ 70000 လိၤလိၤ ဟ့ၣ်နတၢ်ကျၢၤယၤ လၢနီၤ တၢ်အိၣ်သ့ၣ်တခီယမ့ၢ်တၢ်ကွၢ်ကၢ်က့ၤနၤနီၤ အဝဲတခီဒီးတၢ်တအိၣ်ဒီး နီၤ ဟ့ၣ်လီၤကျိၣ်ဟ့ၣ်လီၤစ့ဝံၤလံ ကဲ ခၢၣ်စး အဲၣ်ဒိးကတိၤစံးဘျုးစံးဖှိၣ်က့ၤသုယုၢ်ဖီမူတစဲးဖိယၤ နၤဃီလၢတဂၤဃီ လၢနပၢ် ကဲကတိၤစံးဘျုးကတစဲးဖိ တၢ်ဧၢ, ပခီညါက့ၤန့ၣ် ယဖိမုၣ်, ဖိမုၣ်, ယဖိမုၣ်န့ၣ် မၤဘျုးမၤဖှိၣ်ဘၣ်တၢ်အီၣ်တၢ်အီ, သူၣ်မုာ်သူၣ်သးနီၤ, တၢ်မုာ်သူၣ်သးန့ၣ် ပမ့ၢ်တအီၣ်ဘၣ်န့ၣ် ပသံလီၤ. လီၤတံၢ်ဝဲ, တကဲန့ၣ် ပမ့ၢ်အီၣ်ဘၣ်န့ၣ် ပမံ, မ့ၢ်ပကဲကီဘၣ်ဒံးဘၣ်နီၤ. ယိၤတစံးဘျုးစံးဖှိၣ် ဖိမုၣ် နီၢ်တယုၢ်ဖီမုၣ်, မ့ၢ်ပယုၢ်ဖီမုၣ် န့ၣ် ပှၤကစီၣ်ယီၤလၢမူခိၣ်န့ၣ် လၢကွၢ်ထီထီဘိ လၢအိၣ်ဆူၣ်အိၣ်ချ့န့ၢ်ဘၣ် တၢ်မူလီၤထူလီၤယိာ်ဘၣ်တ့ၢ် လၢန့ၢ်ဘၣ် မူခိၣ်ဘီမုၢ် တၢ်မူလီၤထူလီၤယိာ်နီၤ, တၢ်ရ့ဒိၣ်တၢ်မူလီၤထူလီၤယိာ်, မ့ၢ်ဝဲ, တၢ်သံန့ၣ်ပတသးလီလီၤ, သးလီဘၣ်, တၢ်သံန့ၣ် ဘၣ်သးမူဒီယုၢ်ဒီကပျၢၤလဲၣ်, တၢ်မတၤလၢမၤတဘၣ်ဘၣ်ဃီ, တၢ်ယီၤနါဆူၣ်ဂ့ၤအီၤ, မ့ၢ် ယီၤကွၢ်ထီဘိဘၣ်တက့ၢ်နီၤ, မ့ၢ်မ့ၢ်, ကဲ, ဝံၤလံနီၤ, တၢ်ဘျုးတၢ်ဖှိၣ်တမးလီၤ, အဝဲဖီၣ်ထီၣ်က့ၤန့ၣ် တၢ်တခါ, တၢ်တခါ, အတခါဒီးပကထုးလီၤန့ၢ်နၤဖျီၣ်, စံးကတိၢ်လီၤနီၤ, ကဲထုးလီၤဖဲလီၤနီၤ, တလဲၤစံၣ်နီတပူၤဘၣ်နီၤ, သးပ့ၤနီၣ်လံအီၤခဲကီး, ကဲအဝဲအံၤန့ၣ် ပက ယဆိကမိၣ်သးလၢပစံးဘျုးစံးဖှိၣ်က့ၤ တၢ်လၢအဒိၣ်ကတၢၢ်န့ၣ်ဒီး ပယုၢ်ဖီမုၣ်လီၤ, ဒီးပှၤဟံၣ်ဖိဃီဖိသ့ၣ်တဖၣ် နတၢ်မၤစၢၤတဘျီညါအံၤ အါအါဂီၢ်ဂီၢ်လီၤ, ကဲထီၣ်ဝဲဒၣ်တၢ်သူၣ်မံတၢ်သးမုာ် တၢ်သူၣ်ခုတၢ်သးခု, ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ် လၢဒူၣ်ဖိထၢဖိတဒူၣ်ညါအံၤအဂီၢ်ဒိၣ်မးန့ၣ်လီၤ. အနီၢ်ကီၢ်န့ၣ် အဒၢးနအိၣ်လၢန့ၣ်တပၤတၢ်ခံးလံ, အဃိသတးဒီးပဒိတၢ်က့ၤ ပတထံၣ်လၢၤဘၣ်, ဟဲတၢ်တဟါညါဒီးတၢ်ခံးလီၤ. ဒီးပှၤလၢအိၣ်လၢတၢ်လီၢ်ခံသ့ၣ်တဖၣ်ကဲဒိပၠးတစဲးဖိနီၤ, အဝဲကဲဝဲဒၣ်ပှၤအုၣ်သးနီၤ လၢအဟဲဃုာ် အဟဲထံၣ်ဃုာ်ဝဲဒၣ်ဒီးပဝဲဒၣ်သ့ၣ်တဖၣ် အဝဲအံၤန့ၣ် ကဲဝဲဒၣ်တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်သးပှၢ်မုၣ်နီၤ တၢ်အိၣ်ဖှိၣ်ဖိ တကူတကီလၢအိၣ်ဘူးအိၣ်တံၢ်ဖဲသ့ၣ်တဖၣ် အဝဲဒၣ်ဟဲထံၣ်ဃုာ်ဝဲဒၣ်ဒီးတၢ်လၢပဟဲဟ့ၣ်လီၤတဘျီညါအံၤန့ၣ်လီၤ. ဟဲကဲဝဲဒၣ်ပှၤအုၣ်သး ပကမၤကတၢၢ်က့ၤတၢ်ဂီၤမူ တနၤညါအံၤထဲထဲအံၤလီၤနီၤ. ကဲ ပကတဲသကိးတၢ်ဘျုးဒံဧါ, တၢ ခံ သၢ, တၢ်ဘျုး, တဲထံၣ်တဘျီဃီတဘျီဃီ တၢ ခံ သၢ, တၢ်ဘျုး, ပှၤဝံသးစူၤ ကဲမၤကတၢၢ်က့ၤထဲအံၤလီၤ.